နၤလၢအဂ့ၤ, နၤလၢအဂ့ၤ, ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, တနၤညါယဟံးန့ၢ်တၢ်ကစီၣ်လၢ Transborder News အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ Philippines ประธานอาเซียนเรียกร้องมินอ่องหล่ายปล่อยตัวซูจี ชี้เจรจาไม่มีวันคืบหน้า หากบุคคลสำคัญยังถูกขัง အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢ Philippines အဝဲဒ်အမ့ၢ်ဝဲဒၣ် ASEAN ပှၤပၢၤလီၢ်ဆ့ၣ်နီၤ လၢတၢ်တနံၣ်ညါအံၤန့ၣ် ဃ့ထီၣ်ဝဲဒၣ်လၢ မင်းအောင်လှိုင် န့ၣ် တဲဝဲဒၣ် လၢကပျၢ်ကွံာ်ဝဲဒၣ် ဒေါ်အောင်ဆန်းစုကြည်, ဘၣ်မနုၤအဃိသတးလဲၣ် တဲဝဲဒၣ် နမ့ၢ်တပျၢ်ကွံာ်အဝဲဒၣ် ဒေါ်အောင်ဆန်းစုကြည် ဘၣ်န့ၣ်ဒုး တၢ်စံးကတိၤသကိး တၢ်ဂ့ၢ်တၢ်ကျိၤအကလုာ်ကလုာ်လၢကီၢ်ပယီၤပူၤန့ၣ် အလဲၤသးတသ့ဘၣ်. အဝဲန့ၣ်မ့ၢ်တၢ်ကစီၣ်ခိၣ်တီကွဲးလီၤဝဲဒၣ်ဖဲ 24 2026 ဒီးအဝဲဒၣ် ASEAN ပှၤပၢၤလီၢ်ဆ့ၣ်နီၤ လၢအမ့ၢ် Philippines န့ၣ်ဒုး ပသ့ၣ်ညါလီၤ. အဝဲမ့ၢ်ဝဲဒၣ်ကီၢ်တဘ့ၣ်လၢအကွၢ်ပယီၤပဒိၣ်တမုာ်ဘၣ် တဲညီလိၤလိၤ, လီၤဆီဒၣ်တၢ်သုးအပၢတၢ်မး, မ့မ့ၢ်လၢ Suchi မ့ၢ်ပၢတၢ်န့ၣ်ဒုး ဆိကမိၣ်သးကမၤသးလီၤဆီတစဲးဖိ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်တနံၤညါအံၤ လါထီၣ်အသီ 24 2026 အံၤန့ၣ် The Irrawaddy အတၢ်ကစီၣ် အဝဲပာ်ဖျါဝဲဒၣ်လၢ Philippines ဒ်အဝဲမ့ၢ်ဝဲဒၣ် ASEAN ပှၤပၢၤလီၢ်ဆ့ၣ်နီၤန့ၣ်ဒီး ဃ့ထီၣ်ဝဲဒၣ်လၢပယီၤအပဒိၣ်လၢဘၣ်တၢ်ပၢအီၤ ခါခါအံၤပၢထံအီၣ်ကီၢ်န့ၣ်မး လၢ မင်းအောင်လှိုင်, ဃ့ထီၣ်ဝဲဒၣ်လၢ မင်းအောင်လှိုင် န့ၣ် ကပျၢ်ကွံာ်ဝဲဒၣ် ဒေါ်အောင်ဆန်းစုကြည် ဒီးပှၤမၤတၢ်ကမၣ်လၢအဘၣ်ဃးဒီးထံဂ့ၢ်ကီၢ်ဂ့ၢ်သ့ၣ်တဖၣ်ခဲလၢာ် တဲဝဲဒၣ်လၢ โดยเน้นย้ำว่าการเจรจาอย่างแท้จริงจะไม่สามารถคืบหน้าได้ หากบุคคลสำคัญเหล่านี้ยังคงถูกคุมขังอยู่ Philippines န့ၣ် တဲဝဲဒၣ်ကကါအံၤ တဲဝဲဒၣ် တၢ်ကတိၤသကိးတၢ်ဘၣ်ဃးဒီးတၢ်မုာ်တၢ်ခုၣ်လၢကီၢ်ပယီၤပူၤ အကဲထီၣ်ပာ်ထီၣ်တသ့ဘၣ် တဲဝဲဒၣ် နမ့ၢ်တပျၢ်ကွံာ် ဒေါ်အောင်ဆန်းစုကြည် ဘၣ်န့ၣ် ဒီးပှၤလၢအဘၣ်ထွဲဘၣ်ဃးလိာ်သးဒီး ဘၣ်တၢ်ဖီၣ်ဘၣ်တၢ်စၢအီၤသ့ၣ်တဖၣ် မ့ၢ်တဘၣ်တၢ်ပျၢ်ကွံာ်ဘၣ်န့ၣ် နတဲနာ်က့တၢ်မုာ်တၢ်ခုၣ်အဂ့ၢ်န့ၣ် အကဲထီၣ်ပာ်ထီၣ်တသ့ဘၣ်. နကဘၣ်ပျၢ်ကွံာ်ဆိပှၤတဂၤအံၤန့ၣ်လီၤ. ข้อเรียกร้องดังกล่าวมีขึ้นในแถลงการณ์จากกระทรวงการต่างประเทศ หลังจากที่ทางการพม่าปล่อยตัวอดีตประธานาธิบดีอูวินมิน และนักโทษการเมืองบางส่วนเมื่อสัปดาห์ที่แล้ว အဝဲတၢ်ပာ်ဖျါတဘျီညါန့ၣ်ဒီး ပာ်ဖျါထီၣ်ဝဲဒၣ်ဖဲလၢ ပယီၤသုးပဒိၣ်ပျၢ်ကွံာ်ဝဲဒၣ် อูวินมิน ဒီးပှၤဘၣ်တၢ်ကမၣ်တနီၤဖဲမဟါတနွံဝံၤအလီၢ်ခံန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် Philippines အပဒိၣ်န့ၣ်ဒုး အဝဲဒၣ်သ့ၣ်ညါဒီးနၢ်ဟူဘၣ်ဝဲဒၣ်လၢပယီၤပျၢ်ကွံာ်ဝဲဒၣ် ပှၤဘၣ်တၢ်ကမၣ်သ့ၣ်တဖၣ်န့ၣ်ဒီး အဝဲတဲဝဲဒၣ်လၢမ့ၢ်တၢ်လၢအဂ့ၤလီၤ. တၢ်ခဲလၢာ်ခဲဆ့န့ၣ်ဒီး မ့ၢ်တၢ်လၢအဂ့ၤလီၤ. ဝံၤဘျီန့ၣ်ဒီး တဲဝဲဒၣ်လၢဘၣ်ဆၣ်နာ်က့ ဒ်သိးဒီး တၢ်ပျၢ်ကွံာ်တဘျီညါအံၤ တကွီၢ်ပကတဲကလဲာ်ဃီလဲၣ် ကတုၤထီၣ်ထီၣ်ဘး ခဲလၢာ်ခဲဆ့န့ၣ်ဒီး ပယီၤကဘၣ်မၤဝဲဒၣ်ဂ့ၤဒိၣ်န့ၢ်အံၤန့ၣ်လီၤ. အတၢ်န့ၣ်တၢ်တဲညီလိၤလိၤ အပျၢ်ကွံာ်ပှၤကညီနာ်က့ဂ့ၤ အဝဲမၤဝဲဒၣ်ဖဲတၢ်ဘၣ်အသးလီၤ. ပှၤလၢကနၣ်ကွၢ်ဝဲတၢ်လိၤညါလိၤညါသ့ၣ်တဖၣ်န့ၣ်လီၤ. ပှၤလၢတၢ်ဘီးက့ၣ်စုဒီးအီၤသ့ၣ်တဖၣ် တၢ်ကၢကဲၤဒီးအီၤသ့ၣ်တဖၣ်န့ၣ် တပျၢ်ဝဲဒၣ်ဘၣ်. တၢ်ကစီၣ်န့ၣ်ကွဲးကဒီးဝဲဒၣ်ကကါအံၤ တဲဝဲဒၣ်လၢ Philippines န့ၣ် အဝဲပာ်လုၢ်ပာ်ပှ့ၤဝဲဒၣ်ဒိၣ်ဒိၣ်မုၢ်မုၢ်လီၤ. ဘၣ်ဃးဒီးတၢ်ပျၢ်ကွံာ်ဝဲဒၣ် ဒေါ်အောင်ဆန်းစုကြည် ဒီးပှၤမၤတၢ်ကမၣ်လၢထံဂ့ၢ်ကီၢ်ဂ့ၢ်သ့ၣ်တဖၣ်န့ၣ် တဲဝဲဒၣ်လၢ โดยเฉพาะอย่างยิ่งผู้สูงอายุและผู้ป่วย လီၤဆီဒၣ်တၢ်တဲဝဲဒၣ်ပှၤလၢအညါပှၢ် ဒီးပှၤလၢအဆိးက့သ့ၣ်တဖၣ် ကြၢးဘၣ်လၢကဘၣ်တၢ်ပျၢ်ကွံာ်အီၤ လၢတၢ်မဲာ်ညါန့ၣ်လီၤ. ဝံၤဘျီန့ၣ်ဒီးတဲဝဲဒၣ်လၢ အန့ၣ်ဘၣ်န့ၣ် ခီပညီမ့ၢ်ပျၢ်ကွံာ် ဒေါ်အောင်ဆန်းစုကြည် ဝံၤဘၣ်န့ၣ်ဒီး ASEAN အတၢ်အၢၣ်လီၤယဲၢ်ထံၣ်န့ၣ် မ့ၢ်ဘၣ်တၢ်ကတိၤသကိးဒီး ကဘၣ်တၢ်သကိးဝဲ ကဘၣ်တၢ်ကတိၤသကိးဝဲဒၣ် ကလဲၤဝဲဒၣ်အသးဘျ့ဘျ့ဆှီဆှီန့ၣ်လီၤ. တၢ်ကစီၣ်န့ၣ်တဲကဒီးဝဲဒၣ်ကကါအံၤ ทั้งนี้นางซูจีและอูวินมินถูกควบคุมตัวเมื่อวันที่ 1 กุมภาพันธ์ 2564 တဲဝဲဒၣ်လၢ ဒေါ်အောင်ဆန်းစုကြည် ဒီး อูวินมิน န့ၣ် ဘၣ်တၢ်ဖီၣ်ဝဲဒၣ်ဖဲ လါ February ထီၣ် 1 သီ 2021 ဖဲအပူၤကွံာ် ဖဲန့ၣ်အခါန့ၣ်ဒီး တဲဝဲဒၣ် မ့ၢ်ဝဲဒၣ်မုၢ်တနံၤလၢ မင်းအောင်လှိုင် ဟံးဆူၣ်ဝဲဒၣ် တၢ်စိတၢ်ကမီၤ ဝံၤအလီၢ်ခံန့ၣ်ဒီး ဒ်သိးဒီး ပသ့ၣ်ညါအသိးလီၤ. ပယီၤသုးပဒိၣ်သ့ၣ်တဖၣ်န့ၣ်ဒီး အဒုၣ်ဒါအါထီၣ်ဝဲဒၣ် ဒီဒူၣ်ဒီထၢ ဝံၤဘျီန့ၣ်ဒီး ဘၣ်တၢ်ဖီၣ်ဝဲဒၣ် စူကၠံ ဒီးအပၢ်တံၢ်ခိၣ်နၢ် ပှၤဘၣ်မူဘၣ်ဒါသ့ၣ်တဖၣ်ဒီဒူၣ်ဒီထၢ အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ပိာ်ထွဲထီၣ်ဝဲဒၣ်အခံ ဖဲ အဝဲမ့ၢ်အီၤလဲၣ်ဟံၣ်ဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်လီၤ. မ့မ့ၢ်လၢ Kim Aris အဝဲကဲဝဲဒၣ် ဒေါ်အောင်ဆန်းစုကြည် အဖိခွါန့ၣ်ဒီး အဝဲဃ့ထီၣ်စ့ၢ်ကီးဝဲဒၣ်လၢအပူၤကွံာ် ဒီးတဲဝဲဒၣ်လၢ ဘၣ်သးဟ့ၣ်ဝဲဒၣ် လၢပယီၤသုးန့ၣ် ပျၢ်ကွံာ်အမိၢ် ဖဲအမိၢ်မူလ့ဒ့ မ့ၢ်မူသးဝးဒံးအဆၢကတီၢ်ခါ ဘၣ်ဆၣ်သနာ်က့ဒီးန့ၣ်ဒီး Kim Aris အတၢ်ဃ့ထီၣ်လၢအပူၤကွံာ်န့ၣ် တဲဝဲဒၣ် ပတနၢ်ဟူပယီၤသုးပဒိၣ်စံးဆၢတၢ်နီတမံၤဘၣ်. အတၢ်ဃ့ထီၣ်န့ၣ်ဒီး တဲဝဲဒၣ်လၢ တၢ်ကဝၢ်တနံၣ်ခံနံၣ်လံ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်မ့မ့ၢ်လၢ DVB အတၢ်ကစီၣ်န့ၣ် အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီး PPNM ကိးဝဲဒၣ်လၢ The Political Prisoner Network Myanmar တၢ်တဒူၣ်အံၤကဲဝဲဒၣ်တၢ်ကရၢကရိယိၤကိးဝဲဒၣ် เครือข่ายนักโทษการเมืองพม่า ပှၤဘၣ်တၢ်ကမၣ်လၢထံဂ့ၢ်ကီၢ်ဂ့ၢ် အတဝၢလၢကီၢ်ပယီၤပူၤ အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ် ပှၤဘၣ်တၢ်ကမၣ် 1686 ဂၤ ซึ่งรวมถึงนักโทษการเมืองอีก 292 คนเท่านั้น มีนักโทษ 1,686 คน ซึ่งรวมถึงนักโทษทางการเมือง 292 คนเท่านั้นที่ถูกปล่อยตัวเมื่อวันที่ 17 အဝဲတဲဝဲဒၣ်ကကးအံၤ ဖဲမ့ၢ်အီၤလဲၣ်ပျၢ်ကွံာ်ဝဲဒၣ် ပှၤဘၣ်တၢ်ကမၣ်ဖဲအပူၤကွံာ် လါထီၣ် 17 သီန့ၣ် ပှၤ 1686 ဂၤအံၤန့ၣ် ပှၤဘၣ်တၢ်ကမၣ်လၢဘၣ်တၢ် ဟ့ၣ်အီၤတၢ်ကမၣ်လၢထံဂ့ၢ်ကီၢ်ဂ့ၢ်အတၢ်ကမၣ်န့ၣ် အိၣ်ဒၣ် 292 ဂၤလီၤ တဲဝဲ. ဝံၤဘျီန့ၣ်ဒီး PPNM န့ၣ်ဒီး အဝဲပာ်ဖျါထီၣ်ကဒီးဝဲဒၣ်ကကးအံၤ တဲဝဲဒၣ်လၢ พลเอก มินอ่องหล่าย กำลังพยายามหลอกลวงประชาคมระหว่างประเทศว่าจะปล่อยตัวนักโทษกว่า 4,514 คน แต่ที่เคยประกาศไว้ก่อนหน้านี้ แม้จะมีการปล่อยตัวนักโทษทางการเมืองอยู่เป็นระลอก แต่สมาคมช่วยเหลือนักโทษ AAPP รายงาน ยังมีนักโทษ 22,170 คนที่ถูกจับกุม အဝဲဒၣ် PPNM အတၢ်ကရၢကရိန့ၣ်ဒီး အဝဲတဲဝဲဒၣ်ကကးအံၤ နမ့ၢ်အီၤလဲၣ်န့ၣ် အပာ်ဖျါဝဲဒၣ်လၢကပျၢ်ကွံာ်ပှၤဘၣ်တၢ်ကမၣ် 4514 ဂၤ ဖဲအပူၤကွံာ် အဝဲတဲဝဲဒၣ် တၢ်အိၣ်ဒၣ်တၢ်ထဲ 1686 ဂၤလီၤ. မ့ၢ်အီၤလဲၣ်န့ၣ် အကးထီၣ်ကီးတဲဝဲဒၣ် တၢ်တခါအံၤပီၣ်သ့ၣ်ညါခါအံၤလီၤ. အတၢ်ကးထီၣ်ကီးတဲဝဲ ပာ်ဖျါတမျိုး ပျၢ်ကွံာ်ဝဲဒၣ်တမျိုး မ့မ့ၢ်လၢ AAPP တၢ်ကရၢကရိလၢအသီတဖုကဒီး တၢ်တခါန့ၣ် အကဲပှၤမၤစၢၤ ပှၤလၢအဘၣ်တၢ်ကမၣ် လၢထံဂ့ၢ်ကီၢ်ဂ့ၢ်သ့ၣ်တဖၣ်န့ၣ် တဲဝဲဒၣ်ခါခါအံၤ AAPP ပာ်ဖျါဝဲဒၣ်န့ၣ် ပှၤဘၣ်တၢ်ကမၣ်လၢထံဂ့ၢ်ကီၢ်ဂ့ၢ် ဘၣ်တၢ်လိာ်ဘၢလိာ်ကွီၢ်န့ၣ် အနီၣ်ဂံၢ်နီၣ်ဒွးအိၣ်တုၤလၢ 22,170 ဂၤဒံးညါ တဲဝဲဒၣ် ဘၣ်တၢ်ဖီၣ်ဘၣ်တၢ်စၢၤခါခါအံၤန့ၣ် တဘၣ်တၢ်ပျၢ်ကွံာ်အသုဝဲသ့ၣ်တဖၣ်ဒံးဘၣ် တဲဝဲဒၣ်ကန့ၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲဒၣ်ကကအံၤ တၢ်ဟူးတၢ်ဂဲၤလၢအဂၤ တကပၤကဒီး အဝဲတၢ်တဒူၣ်အံၤန့ၣ် ကိးဝဲဒၣ်လၢ กลุ่มสนับสนุนประชาธิปไตยของพม่า ပှၤလၢအဆီၣ်ထွဲ democracy လၢကီၢ်ပယီၤပူၤခဲလၢာ် အဖု 40 တဲဝဲဒၣ် အသုဝဲအိၣ်ဝဲဒၣ်လၢ South Korea အကီၢ် အသုဝဲပာ်ဖှိၣ်ထီၣ်လိာ်အသးဒီး South Korea ပှၤဟူးဂဲၤလၢပှၤခွဲးယာ်ဂ့ၢ်ဝီသ့ၣ်တဖၣ်န့ၣ် အသုဝဲဖီၣ်လီၤအစု ဝံၤဘျီန့ၣ်ဒီး လဲၤပာ်ဖျါထီၣ်ဝဲဒၣ်အသး လၢပယီၤအမီၤသီရူလၢ Seoul လၢ South Korea အကီၢ်န့ၣ် ဖဲလါထီၣ် 19 သီ ဖဲမဟါတနံၤ အပူၤကွံာ်တဲဝဲဒၣ် အတၢ်ဂ့ၢ်တၢ်ကျိၤန့ၣ်ဒီး တဲဝဲ เพื่อประณามการเลือกตั้งที่จัดฉากโดยรัฐบาลทหารพม่า ထီဒါဝဲဒၣ် အတၢ်ဂ့ၢ်တၢ်ကျိၤန့ၣ်မ့ၢ် ထီဒါဝဲဒၣ်ပယီၤသုးအတၢ်ဃုထၢ ဖဲအပူၤကွံာ် တဲဝဲဒၣ်အဝဲန့ၣ်တၢ်မ့ၢ်တၢ်ဂဲၤဒိတၢ်လီၤ. ပယီၤကိးလၢ သရုပ်ဆောင် ဝံၤဘျီန့ၣ်ဒီး တဲဝဲဒၣ် และเป็นการแสดงปฏิเสธพลเอกมินอ่องหล่าย เป็นการแสดง ကွဲးတၢ်ခါလဲၣ် และเป็นการแสดงปฏิเสธพลเอกมินอ่องหล่าย အကွဲးယိၤတခါအံၤ ယဆိကမိၣ်သးကမ့ၢ်ဝဲဒၣ် တၢ်ပာ်ဖျါထီၣ်အသးလၢထီဒါဝဲဒၣ် မင်းအောင်လှိုင် ယဆိကမိၣ်သး ကကွဲးဝဲဒၣ်စံးကန့ၣ်ခီ လၢအဝဲဒၣ် မင်းအောင်လှိုင် န့ၣ် အဟဲထီၣ်ကဲထီၣ်ဝဲဒၣ် president ကဲထီၣ်ဝဲဒၣ်ကီၢ်ပယီၤ အကီၢ်ခိၣ် လၢတဘၣ်တၢ်သိၣ်တၢ်သီဘၣ်သ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး ပှၤပာ်ဖျါထီၣ်သးလၢစိသ့ၣ်တဖၣ်န့ၣ် အသူဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ် พวกเขาจะไม่มีวันยอมรับพลเอกมินอ่องหล่าย အသူဝဲသ့ၣ်တဖၣ်န့ၣ် တဲဝဲဒၣ် no way လၢကအၢၣ်လီၤတူၢ်လိာ် မင်းအောင်လှိုင် လၢကီၢ်ခိၣ်အဂီၢ်န့ၣ် အလဲၤသးတသ့ဘၣ် ပတတူၢ်လိာ်ဘၣ် โดยตราหน้าเขาว่าเป็นอาชญากรสงคราม ที่จะต้องรับผิดชอบต่อการกระทำอันโหดร้ายต่อพลเรือน အဃိသတးဒီးန့ၣ် တဲဝဲဒၣ်ပှၤလၢပာ်ဖျါထီၣ်သးသ့ၣ်တဖၣ်န့ၣ် ပာ်ပနီၣ်ဝဲဒၣ်လၢ မင်းအောင်လှိုင် န့ၣ် မ့ၢ်ပှၤအၢပှၤသီ မၤသံမၤဝီတၢ် လၢကဘၣ်ဟံးက့ၤမူဒါ ကဘၣ်တူၢ်က့ၤအတၢ်ဒဲးဘး လၢအမၤသံပှၤသဝီဖိသ့ၣ်တဖၣ် ဒီးပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး အသူဝဲသ့ၣ်တဖၣ်န့ၣ်ဒီး ပကတဲတ့ၢ်မးလၢ ဟူးဂဲၤဝဲဒၣ် တဂၤလၢအလီၢ်အကျဲလၢအသနၢၣ်ဒၣ်ဝဲန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါတစဲး ယကလဲၤစၢကပၤတစဲးဖိ ကွဲးလီၤဝဲဒၣ်ကကအံၤ นอกจากนี้ยังเรียกร้องให้ประชาคมระหว่างประเทศอย่าให้ความชอบธรรมแก่การเลือกตั้งที่จัดขึ้น အဝဲတဲဝဲဒၣ်ကကအံၤ ပှၤလၢအပာ်ဖျါထီၣ်သးလၢစိသ့ၣ်တဖၣ်န့ၣ်ဒီး ဃ့ထီၣ်ဝဲဒၣ်လၢထံဂုၤကီၢ်ဂၤန့ၣ် တဲဝဲဒၣ်သုတဘၣ်အၢၣ်လီၤတူၢ်လိာ်ပယီၤသုးအတၢ်ဃုထၢ လၢအယိာ်အဘျၣ်ဖဲအပူၤကွံာ်သ့ၣ်တဖၣ်တဂ့ၤ တဲဝဲဒၣ်. ဝံၤဘျီန့ၣ် และอย่าให้ความชอบธรรมแก่รัฐบาลพลเรือนที่กำลังก้าวขึ้นมาบริหารประเทศ ဒီးနတဘၣ်အၢၣ်လီၤတူၢ်လိာ်စ့ၢ်ကီး ပဒိၣ်လၢအကိးလီၤအသးမး လၢအဟဲလၢကမျၢၢ်တဖုအံၤတဂ့ၤ. ဘၣ်မနုၤအဃိသတးလဲၣ် အဲၣ်ဒိးတဲဝဲဒၣ်လၢအကိာ်ပူၤန့ၣ် မ့ၢ်ဒၣ်ထွံၣ်မံၤလီၤ. ซึ่งเป็นที่รู้กัน တဲဝဲဒၣ်လၢ ဒ်သိးဒီးပသ့ၣ်ညါအသိးလီၤ. ပှၤပၢထံအီၣ်ကီၢ်သ့ၣ်တဖၣ်အံၤန့ၣ် ဟဲဝဲဒၣ်လၢသုးတကပၤ အဃိ မ့ၢ်သုးလဲၤလဲၤလီၤ တဲဝဲဒၣ်ကန့ၣ်န့ၣ် ဝံၤဘျီန့ၣ် တဲဝဲဒၣ်လၢ กลุ่มผู้ประท้วงได้เรียกร้องให้ผู้มีบทบาทในระดับโลกสนับสนุนความพยายามอย่างสันติของกองกำลังประชาธิปไตย รวมถึงรัฐบาลเอกภาพ ဒီးပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ်ဒီး ဃ့ထီၣ်စ့ၢ်ကီးဝဲဒၣ်ကီၢ်ခိၣ်ကီၢ်နၢ် လၢထံဂုၤကီၢ်ဂၤသ့ၣ်တဖၣ်န့ၣ် သုကဘၣ်ဆီၣ်ထွဲ ပှၤစိာ်တၢ်စုကဝဲၤလၢအဟူးဂဲၤ လၢကဒုးအိၣ်ထီၣ်ဝဲဒၣ်တၢ်ဆီတလဲလၢကီၢ်ပယီၤအပူၤ ဝံၤဘျီန့ၣ်ဒီး ဆီၣ်ထွဲစ့ၢ်ကီး NUG အပဒိၣ် ဒ်သိးဒီးအသုဝဲသ့ၣ်တဖၣ်န့ၣ် နကဟူးဂဲၤဝဲဒၣ် ဆူမဲာ်ညါ လၢကကဲထီၣ်က့ၤဝဲဒၣ် တၢ်ဆီတလဲ ဒိၣ်ဒိၣ်မုၢ်မုၢ်လၢကီၢ်ပယီၤပူၤဆူမဲာ်ညါန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး လၢတၢ်ကစီၣ်တခါအပူၤန့ၣ်ဒီး တၢ်ဂ့ၢ်တၢ်ကျိၤန့ၣ်အိၣ် တဘျုးခါညါ ဒီးသုမ့ၢ်ပာ်သူၣ်ပာ်သးန့ၣ်ဒီး တၢ်ဂ့ၢ်တိာ်ခိၣ်တခါန့ၣ် Philippines အဝဲဃ့ထီၣ်ဝဲဒၣ်လၢကဘၣ်ပျၢ်ကွံာ်ဝဲဒၣ် ဒေါ်အောင်ဆန်းစုကြည် Philippines ဒ်အမ့ၢ်ဝဲဒၣ် အာဆီယံပှၤပၢၤလီၢ်ဆ့ၣ်နီၤန့ၣ် တဲဝဲဒၣ်နမ့ၢ်ကကတိၤသကိးတၢ်မုာ်တၢ်ခုၣ်တၢ်ပတုာ်တၢ်ခး အာဆီယံအတၢ်ပၢယဲၢ်ထံၣ်န့ၣ် နကဘၣ်ပျၢ်ကွံာ်ဆိ ဒေါ်အောင်ဆန်းစုကြည် ဝံၤဘျီန့ၣ်ဒီး ပှၤလၢအဟူးဂဲၤ ဒ်အမ့ၢ်ဝဲဒၣ် PPNM မ့ၢ်ဂ့ၤ AAPP သ့ၣ်တဖၣ်မ့ၢ်ဂ့ၤ အဝဲပာ်ဖျါထီၣ်ဝဲဒၣ် ပှၤလၢဘၣ်တၢ်ပျၢ်ကွံာ်အီၤသ့ၣ်တဖၣ်အနီၣ်ဂံၢ်နီၣ်ဒွး ဒီးဝံၤဘျီဆူမဲာ်ညါတခါန့ၣ်ဒီး ပှၤအိၣ်လၢ ခိရံယါကီၢ် ပှၤကီၢ်ပယီၤဖိ ယဆိကမိၣ်ကမ့ၢ်ပှၤကီၢ်ပယီၤဖိလီၤ. သုဝဲပာ်ဖျါထီၣ်ဝဲဒၣ် အတၢ်ဟူးတၢ်ဂဲၤ လၢထီဒါဝဲဒၣ် မင်းအောင်လှိုင် အတၢ်ကဲထီၣ်ကီၢ်ခိၣ် ဒီးအတၢ်ပၢထံအီၣ်ကီၢ်န့ၣ်လီၤ. လၢတၢ်ကစီၣ်တခါအပူၤန့ၣ်ဒီး တၢ်ဂ့ၢ်တၢ်ကျိၤဒိၣ်ဒိၣ်န့ၣ် အိၣ်ဝဲဒၣ်သၢခါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.